အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တဟါညါအံၤ တနံၤညါလၢမ့ၢ်ဝဲဒၣ်လါ August 29 သီ 2023 နီၤ ဟဲထံၣ်လိာ်သးတဘျီ ဒီးတၢ်ကစီၣ်လၢယကတဲအီၤတဟါညါအံၤန့ၣ် အိၣ်ဝဲဒၣ်စှၤထံနီၤ တၢ်ဂ့ၢ်လၢယတဲညီနုၢ်သ့ၣ်တဖၣ်န့ၣ်လီၤနီၤ ဘၣ်ဃးလၢထံကီၢ်တၢ်ကစီၣ်တၢ်ပိာ်ထွဲတၢ်ဒုးတၢ်ယၤတၢ်သ့ၣ်တဖၣ်န့ၣ် အဂ့ၢ်အကျိၤန့ၣ်လီၤ. ဒီးတနံၤညါအံၤန့ၣ် အဝဲဒၣ်ယတဲတၢ်ကစီၣ် original လံန့ၣ် ဒ်ညီနုၢ်အသိး ကအိၣ်ဝဲဒၣ်ဝဲ YouTube တၢ်ဂီၤမူတဘိအံၤ အဖီလာ် လဲၤကွၢ်ဝဲဒၣ်သ့ comment တၢ်သံကွၢ်ဘိဒီး ပကဟဲပာ်သကိးတၢ်လီၢ်ခံကတၢၢ်န့ၣ်လီၤ. တနံၤညါန့ၣ် ကပာ်ထွဲဝဲဒၣ်တၢ်ဟူးတၢ်ဂဲၤလၢ မုၢ်ထီၣ်တခီပၤန့ၣ် ယကတဲဆိအီၤနီၤ ဘၣ်ဃးဒီးအဝဲဒၣ် South Korea Kim Jong Un တၢ်ဟူးတၢ်ဂဲၤဟူးထီၣ်ကဒီးဝဲဒၣ် ဒီးအမဲရကၤဖုၣ်ခီၣ်ဒီး အဝဲဒၣ် South Korea တၢ်ဟူးတၢ်ဂဲၤလၢဒုးလိာ်သးတၢ်သ့ၣ်တဖၣ်လၢကိးဝဲဒၣ် freedom ship နီၤ freedom shield နီၤ ဘၣ်ဒီးအဝဲဒၣ် Ukraine တၢ်ကစီၣ်တၢ်ပိာ်ထွဲသ့ၣ်တဖၣ်န့ၣ်လီၤ. ဖဲန့ၣ်နီၤ ကထံၣ်ဝဲဒၣ်ဒီပုၢ်ဝဲၢ်နီၤ ဒ်သိးလၢပတဲန့ၣ် တနံၤညါအံၤန့ၣ်နီၤ Kim Jong Un နီၤ တဲလီၤဝဲဒၣ်လၢတၢ်ကစီၣ်ပူၤဒီး မ့ၢ်ဝဲဒၣ်တၢ်ကိၢ်တၢ်ဂီၤအသီတခါလၢ Kim Jong Un န့ၣ် အဝဲပကတဲလဲၣ် နဆိကမိၣ်ဆံးအီၤဒီးတသ့စ့ၢ်ကီးဘၣ်နီၤ နဆိကမိၣ်ဒိၣ်အီၤဒီးတသ့စ့ၢ်ကီးဘၣ် အမၤဝဲဒၣ် ဒီးတဲပျံၤတဲဖုးနီၤ ထဲလၢ 2023 တနံၣ်အတီၢ်ပူၤန့ၣ် Kim Jong Un န့ၣ် အဝဲခးဝဲဒၣ် ပကတဲလဲၣ် ခးဝဲဒၣ် nuclear ခးကွၢ်ဝဲဒၣ်နီၤ တမ့ၢ်လၢခးပှၤညီဘၣ် test ကွၢ်နီၤ ဘၣ်မနုၤဃိလဲၣ် အဝဲတ့ထီၣ်ဝဲဒၣ်စုကဝဲၤလၢအသီသီဒ်သိး အဲၣ်ဒိးလူၤထီၣ်ဝဲဒၣ်အမဲရကၤခံမ့ၢ်နီၤ လူၤထီၣ်အမဲရကၤခံ လူၤထီၣ်ဝဲဒၣ်ထံကီၢ်ဂၤခံကန့ၢ်အဂီၢ်ဒီး အဝဲအဲၣ်တၢ်ဒုးတၢ်ယၤလၢပှၤတဒုးအီၤနီတဂၤဘၣ် ဒီးခးကွၢ်ဝဲတ့တခါခးတခါ တ့တခါခးတခါနီၤ ခးလီၤနီၤ ဒီးလၢအဘူးကတၢၢ်မဟါ ပူၤကွံာ်ခံနွံ အဝဲခးထီၣ်ဝဲဒၣ် rocket နီၤ ခးထီၣ်ဝဲဒၣ် ယူၤဒူၣ်လၢ ယူၤဒူၣ်လၢကွၢ်စူၣ်ကွၢ်လဲၤဒၣ်လၢ university တရၢန့ၣ်မ့ၢ်နီၤ အတၢ်ဖ့တၢ်လီၤတဲာ်ကဒီး အဃိန့ၣ်ခံဘျီလံဒီးတဲဝဲဒၣ်ကခးဒံးနီၤ ဆူမဲာ်ညါတအါလါဘၣ်န့ၣ် ဒီးဖဲတၢ်ဂီၤပူၤန့ၣ် ကထံၣ်ဝဲဒၣ်နီၤ အဝဲန့ၣ် တနံၤညါအံၤနီၤ Kim Jong Un န့ၣ် လဲၤလီၤဝဲဒၣ်လၢ လဲၤလီၤကွၢ်တၢ်လၢအသုးထံ ပတဲဝဲလၢ Navy မ့ၢ်နီၤ အဝဲနာ်က့ Navy န့ၣ် မၤဝဲဒၣ် uniform လၢအဝါစ့ၢ်ကီးလီၤနီၤ လဲၤလီၤဝဲဒၣ်ဒီးအဖိမုၣ်စူၤအဲၣ် အဖိမုၣ်န့ၣ်ခံဂၤတဂၤစူၤအဲၣ်န့ၣ် ဒီးလဲၤလီၤကွၢ်တၢ်န့ၣ် အခီပညီမ့ၢ်တၢ်မနုၤလဲၣ်ဒီး တဲဝဲဒၣ်ဒ်အံၤ အဝဲ ခဲခဲအံၤန့ၣ် မုၢ်မဆါတနံၤညါအံၤန့ၣ် ခီပညီအဲၣ်ဒိးတဲဝဲဒၣ်လီၤဆီဒၣ်တၢ်လၢ အတၢ်ဟူးတၢ်ဂဲၤလၢ အဝဲပတဲတ့ၢ်မးလၢအဟံၣ်မဲာ်ညါ အကရၢၢ်မဲာ်ညါဒ်ပစံးဒၣ်အသိးနီၤ South Korea မ့ၢ်ဂ့ၤ ဖုၣ်ခီၣ်မ့ၢ်ဂ့ၤ မ့ၢ်ဒီးအမဲရကၤလဲၤဆီလီၤဝဲဒၣ်အသုးန့ၣ် မ့ၢ်ဘၣ်တဲန့ၣ်နီၤ မ့ၢ်ဘၣ်တဲန့ၣ်နီၤ ဖဲန့ၣ် South Korea ဒီးအမဲရကၤသုးအိၣ် အဝဲဒၣ် ဖုၣ်ခီၣ်ဒီးအမဲရကၤသုးအိၣ် Philippines အကိးဒီးအမဲရကၤသုးအိၣ်ဝဲဒၣ်ကိးဖဲန့ၣ်န့ၣ် ယဲၢ်ဖျၢၣ်ဃုဖျၢၣ်နွံဖျၢၣ်ညါ မ့ၢ်တကးဘၣ်ဃိးဖျၢၣ်ညါနီၤ ဖဲန့ၣ်ဒီး အဃိန့ၣ် မ့ၢ်ဘၣ်တဲန့ၣ် ကွၢ်လ့ပာ်ဒီးအမဲရကၤ ကွၢ်လ့ပာ်အမဲရကၤ ကွၢ်မဲာ်ညါအမဲရကၤနီၤ မ့ၢ်တဲန့ၣ် ကွၢ်လီၢ်ခံတခါလၢအမဲရကၤတအိၣ်ဘၣ် လီၢ်ခံအီၤဒီးအိၣ်ဝဲဒၣ်လၢတရူးဒီး Russia မ့ၢ်နီၤ အဃိသတးနီၤ အဝဲမၤသးဒ်သိး အဝဲကသါတပီၢ်န့ၢ်အါလၢၤဘၣ်နီၤ အဝဲတၢ်နုာ်မဲာ် ပိၢ်စၢ်ဒ်သိးလၢတၢ်နုာ်မဲာ်ယူၤဝဲဒၣ်လၢအမဲာ်ချံပူၤန့ၣ် ခဲအံၤခဲအံၤဒီး ဘၣ်မနုၤအဃိလဲၣ် ခဲခဲအံၤန့ၣ် အကဲဝဲဒၣ် ဒ်သိးယတဲန့ၣ်နီၤ လါ August 21 သီဒီး 31 သီန့ၣ် ခဲခဲန့ၣ် အမဲရကၤမၤဝဲဒၣ်တၢ်ဒုးလိခံတီၤနီၤ ခံဖုနီၤ တၢတဖုန့ၣ် ကဲဝဲဒၣ် အမၤဝဲဒၣ်လီၤလီၤဆီဆီဝဲဒၣ်ထဲအမဲရကၤဒီးဖုၣ်ခီၣ် ဒီးအဝဲတဖုန့ၣ် မၤဝဲဒၣ်အမဲရကၤဒီးဖုၣ်ခီၣ်ဒီး အဝဲ South Korea ပတဲန့ၣ်နီၤ ကိးဝဲဒၣ်လၢ Freedom Shield တခါန့ၣ်န့ၣ် ဒ်သိးပကွၢ်တၢ်ဂီၤမူပူၤခဲန့ၣ် အဝဲဒုးနဲၣ် ပမၤန့ၢ်ဝဲဒၣ်တၢ်ကစီၣ်တၢ်ဂီၤမူတစဲးဖိနီၤ အဝဲအံၤန့ၣ် အတမ့ၢ်ဝဲဒၣ် drama ဘၣ် တမ့ၢ်ဝဲဒၣ်ပှၤဒိအီၣ်တၢ်ဂီၤမူဘၣ် အနီၢ်ကီၢ်လီၤနီၤ အဝဲဒၣ်တၢ်ကစီၣ်ပာ်ဖျါဝဲဒၣ်န့ၣ် ခဲခဲအံၤန့ၣ် နကထံၣ်ဝဲဒၣ်အဝဲန့ၣ် South Korea ဒီးအမဲရကၤသုးနီၤ အဝဲသ့ၣ်တၢ်ဒုးလိသ့ၣ်တဖၣ်ဒ်သိးပတဲန့ၣ် အါတက့ၢ်န့ၣ်ဝဲဒၣ်လၢသုးဒီးကလံၤနီၤ အိၣ်လၢထံခွဲးလီၤလၢ အိၣ်လၢခိခွဲးလီၤလၢထံကျါ အိၣ်လၢထံ အဝဲလဲၤထီၣ်လၢခိအမနုၤမတၤဘၣ်မၤဝဲဒၣ်နးတချုးညါနီၤ ဒ်သိးပတဲန့ၣ် ဒီးအဝဲ ကျဲးစၢးမၤဝဲဒၣ်နီၤ ဒီးဒုးလိသးပီၣ်လဲၣ်သ့ၣ်တဖၣ်န့ၣ်ဒီး အတၢ်လဲၤဘူးဃီၤဝဲဒၣ် ဘူးဃီၤဘူးဃီၤဝဲဒၣ်ဒီးလၢ North Korea Kim Jong Un အပီၣ်လဲၣ်တကပၤဒိၣ်ထီၣ်ဒိၣ်ထီၣ်အဃိန့ၣ် Kim Jong Un န့ၣ် အသးတမံဘၣ် ဒီးတနံၤညါစ့ၢ်ကီးန့ၣ် အဝဲလဲၤလီၤဒ်သိးယတဲန့ၣ်မ့ၢ်နီၤ အဝဲလဲၤလီၤဝဲဒၣ်ဆူ Navy အသုး Navy လၢသုးထံသ့ၣ်တဖၣ်န့ၣ်အအိၣ်န့ၣ် လဲၤဒီးတဲလီၤဝဲဒၣ်ဒီးတၢ်ကစီၣ်ဒီးအဖိမုၣ်န့ၣ်နီၤ တဲဝဲဒၣ်လၢ မုၢ်မဆါတနံၤညါအံၤန့ၣ်နီၤ အဝဲဒၣ်တၢ်ဆၢကတီၢ်ဘူးဃီၤဝဲဒၣ်ဒ်လၢ တၢ်ဒုးလၢ nuclear လၢ သးကပိာ်ကပၤသ့ၣ်တဖၣ်န့ၣ် ဘူးထီၣ်လံဝဲဒၣ်န့ၣ်လီၤ. တဲဝဲဒၣ်ဒ်လဲၣ်ဒီး တမ့ၢ်တဲလိာ်ကွဲဘၣ် တဲဝဲဒၣ်ဒ်န့ၣ်အဖီခိၣ်န့ၣ်နီၤ အိၣ်ဝဲဒၣ်ဒီးတၢ်ရဲၣ်တၢ်ကျဲၤဒီးတၢ်ကစီၣ်န့ၣ် ပာ်ဖျါဝဲဒၣ်လၢ Kim Jong Un န့ၣ် ကထုးထီၣ်ဝဲဒၣ်အ nuclear လၢအအိၣ်ပာ်ဝဲဒၣ် သးတဲန့ၣ်မ့ၢ်နီၤ အ nuclear န့ၣ် တၢ်အိၣ်နာ်က့န့ၣ် တမ့ၢ်လၢ အိၣ်ဝဲဒၣ်လၢအလီၢ်အကျဲလီၤမ့ၢ်နီၤ တမ့ၢ်လၢအလဲၤဆီလီၤဝဲဒၣ်လၢ အဝဲဒၣ်ကဘၣ် ready လၢခးတၢ်အခါဖဲလဲၣ်ဖဲလဲၣ်ဘၣ် အတၢ်ဒုးအိၣ်ပာ်လံ ဘၣ်မနုၤဃိလဲၣ် တၢ် nuclear ဒုးအိၣ်ဒုးအိၣ်ပာ်လံနာ်က့ ဒ်သိးလၢနကကတီၤထီၣ်ဝဲဒၣ်လၢနကခးအဂီၢ်န့ၣ် နဘၣ်လဲၤဆီလီၤလၢအလီၢ်ဘၣ်ကျဲဘၣ်ယံမ့ၢ်နီၤ ဒီးတဲဝဲဒၣ်သးကထုးထီၣ်ဝဲဒၣ်သး nuclear သ့ၣ်တဖၣ်န့ၣ်ဒီး သးကလဲၤပာ်လီၤဝဲဒၣ်လၢ အဝဲဒၣ် သုးထံ Navy သ့ၣ်တဖၣ်အလီၢ်အကျဲန့ၣ်လီၤ. မ့ၢ်တဲအီၤဒီး အဲၣ်ဒိးလဲၤဆီဝဲဒၣ်လၢ ခီပညီအ nuclear န့ၣ် ကပာ်ဝဲဒၣ်လၢသုးခိတနီၤ သုးကလံၤတနီၤ ဒီးဒ်န့ၣ်အသိး ခဲခဲအံၤန့ၣ်နီၤ အဝဲဒၣ်ကလဲၤဆီလီၤဝဲဒၣ်လၢသုးကလံၤန့ၣ်လီၤ. အလၢသုးကလံၤဘၣ် တဲတၢ်ကမၣ်သုးထံနီၤ Navy သ့ၣ်တဖၣ်န့ၣ် ကလဲၤဆီလီၤန့ၢ်ဝဲဒၣ် nuclear န့ၣ်လီၤ. ဘၣ်မနုၤဃိလဲၣ် ဒ်သိးပတဲန့ၣ်မ့ၢ်နီၤ အဝဲ အမဲရကၤတရၢန့ၣ် ဟဲခွံခွါအသးလၢ အနါဒံခံအါမး ဒ်သိးပတဲန့ၣ် ကွၢ်လၢကမဲာ်ညါဒီးအမဲရကၤ ကွၢ်လၢကပာ်အမဲရကၤ ကွၢ်လၢပာ်ဒီးအမဲရကၤ အဃိသတးန့ၣ်ဒီး ကိးမုၢ်နံၤဒီးကိးမုၢ်နံၤလီၤဒီး တဘျီညါအံၤန့ၣ် တၢ်ဒုးလိာ်သး 20 သီတုၤ 30 သီ လၢအမဲရကၤဒီး South Korea ဒီးအဝဲဒၣ်ဖုခီၣ်သ့ၣ်တဖၣ်န့ၣ် မ့ၢ်ဝဲဒၣ်တၢ်ဒုးလိာ်သး တၢ်ဒုးလိာ်သး exercise တၢ်ဒုးန့ၣ်လၢအဒိၣ်ကတၢၢ်ဝဲဒၣ်လၢတနံၣ်ညါအံၤ ဒီးဆူမဲာ်ညါန့ၣ် ကမၤသးအါဒံး ဒီးကမၤသးကိးမုၢ်နံၤန့ၣ်လီၤ. အဃိန့ၣ် ခံကၠိအူတူၢ်ဝဲဒၣ်တပှဲၤဘၣ်နီၤ ဒီပုၢ်ဝဲၢ်ဒ်သိးပတဲန့ၣ် အဝဲတူၢ်ဝဲဒၣ်တပှဲၤဘၣ်အဃိန့ၣ် ဒီးတၢ်ဆၢကတီၢ်ဘူးထီၣ်ဒီး တၢ်ခွဲးတၢ်ယာ်သ့ၣ်တဖၣ်န့ၣ် အိးဃိထီၣ်အသးလၢသး ကဆီလီၤဝဲဒၣ်သး nuclear ဒီးအဝဲဒၣ် ready လၢတၢ်ဒုးလၢ nuclear န့ၣ်လီၤ. ဒ်သိးယတဲထီဘိလီၤ အဝဲဒၣ်န့ၣ်အဲၣ်ဒိးဒုးတၢ်ဒီး ပတလဲၤဒုးအီၤနီတဂၤဘၣ် ဒီးခီခီဝဲဒီး ပတလဲၤဒုးအီၤနီ ဒုးဝဲတသ့ဘၣ်ဒီး ခဲကဲဒီးမၤကဒီးဝဲသးအဲၣ်ဒိး တၢ်ဒုးန့ၣ်ဘူးထီၣ်ကဒီးလၢ nuclear နီၤ အဃိန့ၣ် မ့ၢ် nuclear န့ၣ် ယံၤဒိၣ်ထီၣ်ကဒီးဒီး ပှၤတလဲၤမၤဘူးနၤနီၢ်ဆါနၢ်ဘၣ်နီၤ နာ်က့ဒီးပတဲတသ့ဘၣ် တၢ်အိၣ်သးသ့ၣ်တဖၣ်လၢမုၢ်မဆါတနံၤညါဝဲ တၢ်လီၢ်ဟီၣ်ကဝီၤဖဲန့ၣ်မ့ၢ်နီၤ တဲမး Indo-Pacific သ့ၣ်တဖၣ်န့ၣ် ကအိၣ်သွးဒိၣ်မး လၢခံကၠိအူတၢ်ဟူးတၢ်ဂဲၤသ့ၣ်တဖၣ်န့ၣ်မ့ၢ်နီၤ အဝဲဒီးအမဲရကၤတဆှီဆှီနီၤ တၢ်ဒီသဒၢဝဲဒၣ် အသိၣ်အမှံၤလၢမ့ၢ်ဒၣ် South မ့ၢ်ဂ့ၤ ဖုခီၣ်မ့ၢ်ဂ့ၤ Philippines မ့ၢ်ဂ့ၤ လၢနဒူၣ်နာ်က့ အဝဲဒၣ်တၢ်ကိၢ်တၢ်ဂီၤဘၣ်ယဲနီၤ အဝဲဒၣ်တၢ်နုာ်မ့ၢ်ဟဲဝဲဒၣ်လၢနဒံ ခံဟဲဝဲဒၣ်လၢမ့ၢ်ချံဘူးဒီးဘူးထီၣ်ဒီးတပျီၣ်ယဲဘၣ် တၢ်တခါန့ၣ်နီၤ အဝဲ မ့မ့ၢ်ကွၢ်တကပၤလၢအဂီၢ်ဒီး တၢ်မ့ၢ်ဒိၣ်သိၣ်ဒိၣ်သးဒီးတၢ်ဘၣ်ဒီးမုာ်စ့ၢ်ကီးဘၣ် အဃိန့ၣ်ဒီး အဝဲတဲဝဲဒၣ်ဒ်န့ၣ်နီၤ အဃိန့ၣ် ဒုးပလီၢ်ဝဲဒၣ်လၢတၢ်ဒုးလၢ nuclear တဘူးထီၣ်လံနီၤ အဃိန့ၣ်မ့ၢ်ကကဲထီၣ်တကဲထီၣ်န့ၣ် ပတသ့ၣ်ညါဘၣ် တအိၣ်လၢပစုဘၣ်နီၤ တၢ်ကစီၣ်တဲဘၣ်ပှၤဒ်န့ၣ် ဒီးထဲလၢတနံၣ်ညါအံၤ 2023 အနံၣ်အံၤန့ၣ် အမဲရကၤဆါန့ၢ်ဝဲဒၣ်ဖုခီၣ်တၢ်စုတၢ်ကဝဲၤအကလုာ်လုာ်အမျိုးမျိုးနီၤ ပတဲတဘၣ် အကလုာ်လုာ်အမျိုးမျိုးန့ၣ် ပကိးတဘၣ်လၢၤဘၣ် ဒီဒူၣ်ဒီထၢဒီး စးထီၣ်လၢကျိဖးဒိၣ်ဧါ ကျိဖိဧါ မ့ၣ်ပိၢ်ဧါ တၢ်ခဲလၢာ်ခဲဆ့လၢဖုခီၣ်လိၣ်ဘၣ်ဝဲဒၣ်န့ၣ်နီၤ အဝဲဖုခီၣ်န့ၣ် ပှ့ၤဝဲဒၣ်အမဲရကၤတၢ်စုတၢ်ကဝဲၤလၢတနံၣ်ညါအတီၢ်ပူၤန့ၣ် လီၤလၢဝဲဒၣ် US dollar အကကွဲၢ် 104 မ့ၢ်နီၤ 104 US dollar အကကွဲၢ် 104 န့ၣ် လၢဖုခီၣ်အအိၣ်န့ၣ်လီၤ. အဃိန့ၣ်န့ၣ် ခံကၠီအူတူၢ်တပှဲၤဘၣ်နီၤ အဃိန့ၣ်န့ၣ် နသ့ၣ်ညါလီၤ တၢ်လၢပှၤတဘၣ်လီၤပှၤသးဒီးပှၤဒုၣ်ပှၤဒါန့ၣ် အဝဲ တဂၤဂၤလၢအဝဲအိၣ်ကတီၤသးလီၤနီၤ ခံကၠီအူနာ်က့ အကစၢ်မၤဝဲကစၢ်တ့ထီၣ်ဝဲ လၢလၢနဒူၣ်န့ၣ် ကစၢ်တ့ဝဲတနီၤနီၤ ပဝဲဒၣ်အမဲရကၤတၢ်စုတၢ်ကဝဲၤဂ့ၤနီၤ အဃိန့ၣ် ပှ့ၤအမဲရကၤတၢ်ဒ်န့ၣ်အသိးလီၤနီၤ တနံၣ်ညါအံၤစ့ၢ်ကီး ဒ်သိးပတဲန့ၣ် ပနၢ်ဟူဘၣ်လၢ South Korea နာ်က့န့ၣ် ဆါန့ၢ်ဝဲဒၣ် sorry ပှ့ၤဝဲဒၣ်တၢ်စုတၢ်ကဝဲၤလၢအမဲရကၤအိၣ် အမဲရကၤဆါန့ၢ် ခးတၢ်ယံၤခးတၢ်ဘူးသ့ၣ်တဖၣ်န့ၣ် ဒီဒူၣ်ဒီထၢ ဒီးအါန့ၢ်အန့ၣ်ဒီး အမဲရကၤလဲၤဟ့ၣ်လီၤပၠးဒီး လဲၤဆှၢလီၤပၠးန့ၢ်အီၤဒီး submarine ကဘီထံလာ်လၢတီဝဲဒၣ်ဒီး nuclear န့ၣ်စ့ၢ်ကီးန့ၣ်လီၤ. အဃိသတးန့ၣ်ဒီး အဝဲန့ၣ် နကွၢ်က့ၤလၢ ခံကၠီအူတကပၤဃီဒီး တၢ်ကိၢ်တၢ်ဂီၤကဘၣ်အီၤဖးအါ ဒ်န့ၣ်အသိးနီၤ လၢအဝဲဒၣ်ခံကၠီအူခးလီၤဝဲဒၣ်ကျိဖးဒိၣ်ခဲက့ ကခးကွၢ်မနုၤ ကခးကွၢ်မတၤနာ်က့န့ၣ် အဝဲဒၣ် ဖုခီၣ်မ့ၢ်ဂ့ၤ South Korea မ့ၢ်ဂ့ၤန့ၣ် တၢ်ကိၢ်တၢ်ဂီၤမံဖုးမံဖုးနီၤ ယၢ်ခီယၢ်ခီန့ၣ် မ့ၣ်အူကိးလံ ထံဖိကီၢ်ဖိတဖၣ်န့ၣ် ဘၣ်စံၣ်လံ အဃိသတးလၢခံကၠီအူန့ၣ် ကခးဆၢကတီၢ်ဖဲလဲၣ် ကခးဖဲလဲၣ် ကဘၣ်သးခးနီၤ နတဖုသံနီၣ်ဘၣ် နတနီၣ်သးဝဲခးလီၤအဃိန့ၣ် နဘၣ်ပျံၤတၢ်ဖုးတၢ် အဝဲအံၤမ့ၢ်နီၤ ပတဲတ့ၢ်မးလၢထံကီၢ်တဘ့ၣ်ဒီးတဘ့ၣ်နီၤ တၢ်စိတၢ်ကမီၤ ဟီၣ်ခိၣ်နီၤ တၢ်ဒုးတၢ်ယၤ တၢ်အ့ၣ်လိာ်ဆိးက့ တၢ်ဖ့ၣ်ဆၢသ့ၣ်တဖၣ်န့ၣ် အိၣ်ထီၣ်ဝဲဒၣ်ကိးမုၢ်နံၤန့ၣ်လီၤ. ဒီးတနံၣ်ညါအတီၢ်ပူၤနီၤ ဒ်သိးယတဲန့ၣ် ခံကၠီအူန့ၣ် ခးဝဲဒၣ်ကျိဖးဒိၣ် missile ခးကွၢ်ဝဲဒၣ်န့ၣ်ဒီး တစှၤန့ၢ်ဝဲဒၣ်အဖျၢၣ် 100 ဘၣ်န့ၣ်လီၤ. အဝဲန့ၣ် ပတဲလိာ်သးတစဲးတမှဲဘၣ်ဃးဒီးခံကၠီအူအတၢ်တဲလီၤပလီၢ်ဝဲဒၣ်လၢတၢ်ကစီၣ်တဘိညါအံၤန့ၣ်လီၤ. ဒီးပကလဲၤဆူမဲာ်ညါတၢ်ကစီၣ်တခါ ပိာ်ထွဲထီၣ်အခံဝဲဒၣ်လၢ တၢ်ဒုးလၢ Russia ဒီး Ukraine တစဲးဖိနီၤ ပကတဲဘၣ်ဃးလၢတၢ်ဒုးတၢ်ယၤအဂ့ၢ်အကျိၤတၢ်ပိာ်ထွဲတစဲးဖိ တနံၤညါအံၤ တၢ်ကစီၣ်ပာ်ဖျါဝဲဒၣ်နီၤ ဒ်သိးပတဲလီၤ ပတဲလၢအဂ့ၢ်တသ့လၢၤဘၣ် ကိးမုၢ်နံၤန့ၣ်ခး ပှၤနီၢ်သံကွၢ်ဝဲဒၣ်တၢ်ဒုးဝံၤလံဧါ အဝဲခးလိာ်သးဝံၤလံဧါနီၤ တၢ်တခါန့ၣ်န့ၣ် အဝဲပှၤမၤတၢ်ကစီၣ်ဖိတသ့ၣ်ညါညါ လဲၤက Ukraine ကမးတသ့ၣ်ညါဘၣ် လဲၤက Russia နာ်က့တသ့ၣ်ညါဘၣ် နာ်က့န့ၣ် Russia ပှ့ၤတၢ်ဆၢကတီၢ် Russia သူဝဲဒၣ်ခိၣ်နူာ်ပှ့ၤတၢ်ဆၢကတီၢ် Ukraine ဒုးန့ၣ် ပှ့ၤတၢ်ဆၢကတီၢ်တသ့န့ၣ် ဘၣ်မၤမ့ၢ်ချ့လီၤ. အဃိသတးန့ၣ် တၢ်ဒုးန့ၣ်ကဝံၤအခါဖဲလဲၣ် ဆၢကတီၢ်ဖဲလဲၣ်န့ၣ် ပတသ့ၣ်ညါဘၣ်နီၤ ဒီးတနံၤညါအံၤတၢ်ကစီၣ်ပာ်ဖျါဝဲဒၣ်လီၤ အဝဲ Russia န့ၣ်နီၤ ခးထီၣ်ဝဲဒၣ်ကျိဖးဒိၣ် missile လၢပီၣ်လဲၣ်သူ ခးထီၣ်ဝဲဒၣ်လၢကဘီ တမ့ၢ်ခးဝဲလၢခိဘၣ်နီၤ ခးဝဲဒၣ်လၢထံ ခးလၢထံစံးဒၣ်န့ၣ် အဝဲဒၣ် missile လၢဆီလီၤဝဲဒၣ်လၢ အဝဲသုးချံကဘီတရၢန့ၣ်အပူၤန့ၣ်မ့ၢ်နီၤ လၢပီၣ်လဲၣ်သူန့ၣ် ခးကၠိထီၣ်ဝဲဒၣ်ဆူ Ukraine အကီၢ်မိၢ်ပှၢ်ပူၤဒီး လဲၤလီၤတဲာ်ဘၣ်ဝဲဒၣ်လၢ Ukraine ပာ်ဃာ်ဝဲဒၣ်စုကဝဲၤအလီၢ်ကျဲ ပတုၤလၢကျိခးတၢ် long range နီၤ ခးတၢ်ယံၤမ့ၢ်ဂ့ၤလၢ ပှၤဆှၢနီၣ်တရၢန့ၣ်ဒီး အဝဲဒၣ်မ့ၣ်ပိၢ်ဧါဒီး တၢ်ဂုၤအါဂၤမ့ၢ်နီၤ ပမ့ၢ်တဲလၢတၢ်ပာ်စုကဝဲၤအလီၢ်န့ၣ်ဒီး တၢ်စုကဝဲၤကအိၣ်တဘျုးမျိုးလီၤနီၤ အဃိန့ၣ်ဒီး အဝဲဒၣ်အူထီၣ်ကဲၤထီၣ်ဝဲဒၣ်ဟးဂီၤဝဲဒၣ်ဒီဒူၣ်ဒီဒၢ ဒီးမ့မ့ၢ်လၢ Russia အဂီၢ်ဒီးတဲဝဲဒၣ်လၢသးတၢ်မၤနၢၤတခါမ့ၢ်နီၤ ဒီးဒ်သိးပတဲန့ၣ် အဝဲဒၣ်နမ့ၢ်ခးဟးဂီၤစုကဝဲၤအလီၢ်ဒီး နကလဲၤဒုးဒၣ် အဝဲဒၣ် နကလဲၤဒုးဒၣ်ဒုးအဝဲဆူမဲာ်ညါအဂီၢ်ဒီး တၢ်စုတၢ်ကဝဲၤန့ၣ်မ့ၢ်တအိၣ်ဒီးတသ့ဘၣ်မ့ၢ်နီၤ အဃိန့ၣ်ဒီး ကဲလၢ Russia တခီဘၣ်ဒီးတဲဝဲဒၣ်သးတၢ်မၤနၢၤတခါ အဃိဒီးလၢ Ukraine တခီဘၣ်ဒီးတဲဝဲသးထီၣ်န့ၢ်က့ၤဝဲဒၣ်သးတၢ်လီၢ်နီၤ ထီၣ်န့ၢ်ဝဲဒၣ်ဝ့ၢ်ဖိတဖျၢၣ် ဝ့ၢ်တဖိတဖျၢၣ်န့ၣ် ကိးဝဲဒၣ်မံၤဒ်လဲၣ် ယသးပ့ၤနီၣ်လံ အဝဲဝ့ၢ်တဖိတဖျၢၣ်န့ၣ်နီၤ မ့ၢ်ကွၢ်န့ၣ် တမ့ၢ်ဝဲဒၣ်ဝ့ၢ်ဖိလီၤ ဒီး Ukraine တဲဝဲဒၣ်လၢဘၣ်မနုၤအဃိလၢ တဲဝဲဒၣ်တၢ်မၤနၢၤဒီး Ukraine ထီၣ်န့ၢ်ဝဲဒၣ်ဝ့ၢ်ဖိတဖျၢၣ်အံၤန့ၣ် အကဲဒၣ်ဝ့ၢ်တဖျၢၣ်န့ၣ် အအိၣ်ဝဲဒၣ်ဖဲ Crimea မ့ၢ်နီၤ ဘၣ်မနုၤအဃိလၢခဲကနံၣ်န့ၣ် Russia န့ၣ် အဝဲမ့ၢ်ဒုးဒၣ်လၢ ထံမ့ၢ်ဂ့ၤ ဟဲဃီၤဝဲဒၣ်အသုးန့ၣ်လၢ Crimea တခီဘၣ်မ့ၢ်နီၤ အဃိန့ၣ် အဝဲဝ့ၢ်ဖိတဖျၢၣ်န့ၣ်အိၣ်ဝဲဒၣ်ဖဲန့ၣ် ဒီးအဝဲထီၣ်ဝဲဒၣ်တၢ်လီၢ်ဝ့ၢ်ဖိတဖျၢၣ်အံၤန့ၣ်န့ၣ် ဒ်သိးဒီးက block တံၢ်ဝဲဒၣ်ကျဲခဲလၢာ် လၢအဝဲဒၣ် Russia ကဟဲဃီၤဝဲဒၣ်ဆူ ကဟဲခီဃီၤဝဲဒၣ်ဆူလၢကီၢ်မိၢ်ပှၢ်လၢ Ukraine ကဟဲမၤတၢ်ဒုးအဂီၢ်န့ၣ်မ့ၢ်နီၤ ဟဲဆှၢတၢ်အီၣ် မ့ၢ်ဟဲဆှၢသုး ဟဲဆှၢစုကဝဲၤသ့ၣ်တဖၣ်န့ၣ်မ့ၢ်နီၤ ဒီးဘၣ်မနုၤဃိလဲၣ် တဲဝဲဝ့ၢ်တဖျၢၣ်န့ၣ် အအိၣ်ဝဲဒၣ်လၢ တၢ်ကၠိခိၣ် အိၣ်လၢတၢ်ပျိခိၣ် ဒ်မ့ၢ်အိၣ်တၢ်ပျိခိၣ် တၢ်ပျိခိၣ်န့ၣ် ကွၢ်ကၠိတၢ်ဖျါဝးဝးလီၤ. အဃိန့ၣ် ဒုၣ်ဒါကဟဲဖဲလဲၣ်ပာ်ဖဲလဲၣ်ပာ် အဝဲသ့ၣ်ထံၣ်ကၠိဝဲခဲလၢာ်လီၤမ့ၢ်နီၤ. အဃိန့ၣ် အဝဲလဲၤထီၣ်န့ၢ်ဝဲဒၣ်လံ ဒီးဆဲးလီၤနီၣ်တယၢ်တၢၢ် ဒီးတဲဝဲဒၣ်လၢကကွၢ်ကၠိဒၣ်ယါပာ်ယါပာ်ဒီး အခီပညီ မ့ၢ်တဲဒီးသၣ်ထီၣ်ဖးဒိၣ်နီၤ နကွၢ်တၢ်မ့ၢ်ဖျါ အဝဲဒၣ်နမၤတၢ်ဘၣ်မ့ၢ်နီၤ နကွၢ်တၢ်မ့ၢ်ဖျါ နအိၣ်လၢကစၢၢ်ဖီလာ် နကွၢ်ထီၣ်က့န့ၣ် နတယာ်တဘၣ်ဘၣ် တၢ်မၤသးက့လဲၣ် ဟဲဖဲလဲၣ်ပာ်ဖဲလဲၣ်ပာ် နမ့ၢ်အိၣ်လၢတၢ်ဖီခိၣ် နကွၢ်ကၠိတၢ်ဖျါဝးဝးဒီး အဝဲဒၣ်ကညီလၢအဂီၢ်တက့ၢ် လၢကမၤဝဲဒၣ်တၢ်ဒုးဒီး Ukraine န့ၣ် မၤတၢ်ဒုးန့ၣ် အတၢ်နီၣ်န့ၣ် ဒ်သိးပတဲန့ၣ် တၢ်ကစီၣ်ပာ်ဖျါဝဲဒၣ်လၢ အဝဲသ့ၣ်ဘၣ်ဂဲၤပျုၢ်ဂဲၤဆှးဝဲဒၣ်ဒီး landmine သ့ၣ်တဖၣ်န့ၣ်မ့ၢ်နီၤ. ဘၣ်မနုၤဃိလဲၣ် Russia န့ၣ် လၢအထီၣ်န့ၢ်ဝဲဒၣ် Ukraine တၢ်လီၢ်သ့ၣ်တဖၣ်န့ၣ်န့ၣ် အသ့ၣ်ညါဝဲလၢ Ukraine ကဟဲထီၣ်က့ၤန့ၣ် ခူၣ်ဝဲဒၣ်မျီဖးထီကံနီၤ. မျီတဆူတဆူန့ၣ် တမ့ၢ်တစဲးတမှဲးဒ်သိးလၢပှၤကညီအမျီဘၣ်နီၤ. မျီဆူဆူန့ၣ် ဖးလဲၢ်ကံနီၤ. ဘျီဒုဒီးယီၤမး ဘျီဒီးဆဲးပာ်ဝဲဒၣ်ဒီး landmine အဃိန့ၣ် Ukraine ကထီၣ်တၢ်လီၢ်သ့ၣ်တဖၣ်န့ၣ် ကဘၣ်လဲၤခီဖျိဝဲဒၣ် တၢ်ပူၤသ့ၣ်တဖၣ်န့ၣ် နဆိကါထဲးလဲၤလဲၤတန့ၢ်ဘၣ် ကါထဲးလဲၤလဲၤလီၤတဲာ်တၢ်ပူၤလီၤ. အဃိန့ၣ်နီၤ လၢယါန့ၣ် မ့ၢ်နကဘၣ်တ့ထီၣ်တိၤဧါ နကလဲၤမ့ၢ်ဧါ နကဘၣ်လဲၤဃီ နကဘၣ်ကူၣ်ထီၣ်ဖးထီၣ်တၢ်မျိုးမျိုး အဃိန့ၣ် အတၢ်တံာ်တာ်အဘီကျီၢ်ကဘၣ်ဃိဝဲဒၣ်ဒီး မ့ၣ်ပိၢ်သ့ၣ်တဖၣ်န့ၣ် အတၢ်နီၣ်ထီၣ်က့မ့ၢ်နီၤ. အဃိန့ၣ် အကစၢ်ဒုးအဲၣ်ဒိးဝဲဒၣ်တၢ်ဒုးဝံၤနီၤ ဝံၤဆံးဆံးတသ့ၣ်ညါဘၣ်နာ်က့န့ၣ် အသးသဟီၣ်န့ၣ်လၢကဟံးက့ၤတၢ်နီၤလီၤ. ပဟံးန့ၢ်န့ၢ်ပနၢ်တပၢၢ်ဘၣ်နာ်က့ ကဟံးတကဟံးလီၤ. ကဟံးတုၤလၢ Crimea န့ၣ်လီၤ. ဘၣ်ဆၣ်နာ်က့ အဝဲဒၣ် Russia အီၤဒုဒီး မ့ၢ်တဲ Russia မ့ၢ်ဂ့ၤ Ukraine မ့ၢ်ဂ့ၤန့ၣ် တခီခီလၢအဝဲသ့ၣ်ခံပာ်လၢာ်န့ၣ် တဂၤတဲဝဲလၢသးမၤနၢၤတၢ် တဂၤတဲဝဲဒၣ်လၢသးမၤန့ၢ်တၢ်လီၢ်လၢနဂၤတဲသးခးဟးဂီၤတၢ် အဃိန့ၣ် ခးလီၤအသးကိးမုၢ်နံၤဒ်သိးအညီနုၢ်အသိးန့ၣ်လီၤ. အဃိန့ၣ်ဒီးကဝံၤဆံးလၢပနၢ်တပၢၢ်ဘၣ် ခးဒံးတၢ်တၢ်န့ၣ်လီၤ. တၢ်ဒုးန့ၣ် 552 သီ ခီဃီၤဝဲဒၣ်ဆူ 553 သီလံန့ၣ်လီၤ. န့ၣ်တခါ အဝဲန့ၣ်ဘၣ်ဃးလၢတၢ်ဒုးတၢ်ယၤအက့ၢ်အဂီၤနီၤ ဒီးပိာ်ထွဲထီၣ်အခံလၢ အဝဲ သုး Prigozhin နီၤ ဒီပုၢ်ဝဲၢ် အဝဲဒၣ် Prigozhin အတၢ်သံအဂ့ၢ်တစဲးဖိနီၤ လီၤတံၢ်လီၤဆဲးလၢ Russia တၢ်ကစီၣ်တခီပၤပာ်ဖျါဝဲဒၣ်လၢ Kremlin, Kremlin န့ၣ် အကဲဝဲဒၣ် ပဒိၣ်မ့ၢ်နီၤ ပဒိၣ်ဒ်သိးလၢပတဲတ့ၢ်မး မ့ၢ်ဒ်သိးအမဲရကၤန့ၣ် အကဲ White House တကဲန့ၣ်မ့ၢ် ပဒိၣ်အဝဲၤလီၢ်ဧါ မ့ၢ်အခိၣ်သ့ၣ်ဧါ ခါန့ၣ်မ့ၢ် အကဲ rule ခါန့ၣ် Kremlin ခါန့ၣ် တဲလီၤဝဲဒၣ်လီၤတံၢ်လီၤဆဲးလံ ဒ်သိးပသ့ၣ်ညါလီၤ Prigozhin အတၢ်သံန့ၣ် အဝဲ ပှၤသးအုးအိၣ် ပှၤသးခုအိၣ်နီၤ ဒီးပှၤတနီၤနီၤအဲၣ်ဘၣ်ဒီးသးအုး မ့မ့ၢ်လၢ Putin ဒုးတဲဝဲဒၣ်လၢသးတလဲၤဝဲဒၣ်လၢ Prigozhin တၢ်ပာ်လီၤအီၤဘၣ် ဘၣ်မနုၤဃိလဲၣ် အဝဲဒၣ် Prigozhin န့ၣ် သံဝဲဒၣ်လၢမဟါတနွံမုၢ် မုၢ်သၢနံၤနီၤ မုၢ်သၢနံၤအဃိန့ၣ်ဒီး အဝဲခဲခဲခဲမုၢ်ဆ့ၣ်န့ၣ် ကဆၢလီၢ်တနွံလီၤ. ဒီးပှၤတထံၣ်အမိၢ်လံၤမိၢ်ပှၢ်ဘၣ် ပှၤသံလၢပှၤထံၣ်အမိၢ်လံၤမိၢ်ပှၢ်တယာ်တဘၣ်ယံၤဘၣ်. နာ်က့ဒီး အဝဲ Russia ပဒိၣ်ဒီး confirm ဝဲဒၣ်လီၤတံၢ်လီၤဆဲးလၢဆဲးကွၢ်ဝဲဒၣ်လၢအ DNA နီၤ လဲၤထံၣ်ဝဲဒၣ် အကၠိၣ်တက့တခီသ့ၣ်မနုၤသ့ၣ် အဝဲသ့ၣ်မၤကွၢ်ဝဲဒၣ်ဒီး ပှၤ list အမံၤဒီးအဂၤတဆံအိၣ်လၢကဘီယူၤပူၤန့ၣ် မ့ၢ်ဝဲဒၣ်တီဝဲဒၣ်န့ၣ်လီၤ. Prigozhin ပာ်စ့ၢ်ကီးဝဲဒၣ် ဒီးမ့ၢ်ဝဲဒၣ် Prigozhin အနီၢ်ကီၢ် ဒီးဆဲးကွၢ်လၢ DNA န့ၣ် မ့ၢ်ဝဲဒၣ်န့ၣ်လီၤ. နကထံၣ်ဝဲဒၣ်ဖဲဖဲတဂၤ ဒီပုၢ်ဝဲၢ်အဝဲ ပှၤတဂၤန့ၣ် အကဲကး မ့မ့ၢ်ဝ့ၢ်ကနၢၤသုးဧါ တမ့ၢ်ဧါ ပတသ့ၣ်ညါဘၣ်မ့ၢ်နီၤ. တၢ်ကစီၣ်ပာ်ဖျါဝဲဒၣ်လၢဖဲန့ၣ် ပှၤထံၣ်ဝဲဒၣ်ပှၤပိာ်ခွါတဂၤ အဝဲကၤဝဲဒၣ်ဒီးဝ့ၢ်ကနၢၤ uniform နီၤ သုးဒိးလဲ uniform ဒီးအတစဲးပဲာ်တစဲးလၢဖံဘၣ်ခိၣ်ဒီး လဲၤပာ်လီၤဝဲဒၣ်တၢ်သးအုးအဖီ လၢ Prigozhin အိၣ်တၢ်လီၢ် Prigozhin တပာ်ပာ်ပနီၣ်ဃီလၢအဝဲဒၣ် တၢ်လီၢ်တတီၤမ့ၢ်နီၤ အကိးဝဲဒၣ်လၢ Saint Petersburg ဘၣ်မနုၤဃိလၢအဝဲဟံၣ်အဃီန့ၣ် အိၣ်ဝဲဒၣ်လၢ Saint Petersburg အဝ့ၢ်မ့ၢ်နီၤ. ဖဲန့ၣ် အဝဲဒၣ်ပှၤမၤဃးန့ၢ်တၢ်လီၢ်တတီၤ ပှၤလၢမ့ၢ်အဲၣ်ဒိးလဲၤပာ်လီၤတၢ်သးအုးဖီခိၣ် မ့ၢ်အဲၣ်ဒိးလဲၤကွၢ် အိၣ်နဘၣ်လဲၤကွၢ်အဂီၢ်န့ၣ် အကစၢ်နထံၣ်ဘၣ်နီၤ. ဘၣ်ဒီးအဝဲပှၤပာ်ဃးန့ၢ်အလီၢ်ကျဲတတီၤဖဲန့ၣ် သုးတဂၤသုကထံၣ်ဝဲဒၣ်လဲၤနီၤ လဲၤကၠီဝဲဒၣ်ဒီးဖီ တၢ်သးအုးဖီလၢကလဲၤပာ်လီၤန့ၢ်ဝဲဒၣ် Yevgeny Prigozhin အဂီၢ်န့ၣ်လီၤ. ဒီးဖဲဖဲန့ၣ် အဝဲဒၣ်ပလံၤသ့ၣ်ဘၣ်အိၣ်ခိးတၢ်မ့ၢ်နီၤ အိၣ်ခိးဝဲဒၣ်လၢတၢ်ဘံၣ်တၢ်ဘၢအဂီၢ်အဃိန့ၣ် ပှၤလဲၤန့ၣ်ကအိၣ်ဒီးဂ့ၤဧါ ပှၤလဲၤတကအိၣ်ကအၢဧါမ့ၢ်ဧါ. အဃိန့ၣ်ဒီးပှၤလဲၤဝဲဒၣ်တဂၤဒီးတဂၤ ပှၤလၢအဲၣ်ဒိးလဲၤပာ်ဖျါဝဲဒၣ်တၢ်သးအုးဆူ Prigozhin အိၣ်န့ၣ် ပှၤပာ်ပနီၣ်ဝဲဒၣ်လီၢ်တတီၤန့ၣ် ဘံၣ်ဘၢဘံၣ်ဘၢဝဲလၢ ဘံၣ်ဘၢမ့ၢ်ဂ့ၤ ပၢၤကီၢ်မ့ၢ်အိၣ်ခိးဝဲဒၣ် ကကနၤန့ၣ်လီၤ. ဒီးဖဲဖဲန့ၣ် အဝဲ Putin တဲဝဲဒၣ်လၢ တၢ်တလဲၤဝဲဒၣ်လၢ Prigozhin အတၢ်သံပှၤပာ်လီၤဘၣ်. ဘၣ်မနုၤဃိလဲၣ် တၢ်တကွဲမုာ်အီၤစ့ၢ်ကီးဘၣ်, ဒီးတၢ်ကမၤအီၤအခါဖဲလဲၣ်န့ၣ် တသ့ၣ်ညါစ့ၢ်ကီးဘၣ်န့ၣ်လီၤ. ဒီးအတစ့ၣ်ဝံၤစါဝဲစ့ၢ်ကီးဘၣ် မ့ၢ်တဲန့ၣ်နီၤ, အတစ့ၣ်ဝံၤစါဝဲဒၣ်စ့ၢ်ကီးဘၣ်န့ၣ်လီၤ. ဒီးထဲတမံၤလီၤလၢအဝဲသ့ၣ်ပာ်ဖျါဝဲဒၣ်လၢ ပှၤလၢအပဲာ်အၢပဲာ်သီဒီးပှၤလၢအတဲဝဲဒၣ် Prigozhin အတၢ်သံန့ၣ် ပှၤအိၣ်ဝဲဒၣ်လၢအလီၢ်ခံန့ၣ် မ့ၢ်မတၤမတၤဒ်သိးပတဲညီနုၢ်သ့ၣ်တဖၣ်န့ၣ်မ့ၢ်နီၤ အဲၣ်ဒိးတဲခဲခဲလၢၤဘၣ်. ဒီးအဝဲဒၣ် ပတုၤလၢ Joe Biden မ့ၢ်တဲဝဲဒ်အဃိန့ၣ် Putin တဲဝဲဒၣ် Joe Biden န့ၣ်မ့ၢ်ဒၣ် မ့ၢ်အတၢ်ဘၣ်ဃးအီၤမနုၤလဲၣ်နီၤ, တၢ်တမ့ၢ်ဝဲဒၣ်အထံအကီၢ်ဘၣ်နီၤ, တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လၢပှၤထံပှၤကီၢ်မ့ၢ်နီၤ, တမ့ၢ်အတၢ်ဂ့ၢ်တၢ်ကျိၤဘၣ်, ဘၣ်မနုၤဃိလၢ အဘၣ်ဟဲတဲဒၣ်ဒ်န့ၣ်လဲၣ်မ့ၢ်ဧါ, အဃိန့ၣ် အဝဲသးတမံ တဘၣ်လိာ်သးဘၣ်ဒုၣ်ဒါနီၤ, ကွၢ်ဆါမဲာ်လိာ်သးမ့ၢ်တဲန့ၣ်, အဃိန့ၣ်ဒီးအဝဲပလဲၤတဲကဒီးလၢကွၢ်ဒ်တမုာ်ကဒီးမ့ၢ်ဧါ, အဃိန့ၣ် ကဲတၢ်က့တၢ်ကျိၤလၢထံလီၢ်ကီၢ်ပူၤလီၤမ့ၢ်နီၤ, တဘၣ်ဃးအမဲရကၤ တဘၣ်ဃးပှၤနီတဂၤဘၣ်နီၤ, နာ်က့န့ၣ် ပှၤလၢအပဲာ်ထံနီၤဖးတၢ်မ့ၢ်ဂ့ၤ ပှၤလၢအထံၣ်အၢဒ်သိးဝဲဒၣ် ပှၤကူၣ်ဝဲဒၣ်လၢတၢ်လီၢ်ခံအိၣ်တရၢန့ၣ် ကမၣ်ဝဲဒၣ်ခဲလၢာ်န့ၣ်လီၤ, အတဘၣ်ဘၣ် အတမ့ၢ်ဘၣ်နီၤ, အဝဲဒၣ် Russia ပဒိၣ်တကူၣ်သံဝဲဒၣ် Prigozhin အတဖှဲးန့ၣ်ဘၣ် ဖှဲးတရၢလၢလီၤတဲာ်ဝဲဒၣ်လၢကဘီယူၤပူၤဘၣ်န့ၣ်လီၤ. ဒီးအန့ၣ်န့ၣ်န့ၣ် Putin န့ၣ် တဲဝဲဒၣ်လၢသးတလဲၤပာ်လီၤဝဲဒၣ် Prigozhin ပှၤပာ်လီၤဝဲဒၣ်ဒဲဟီၣ်ခိၣ်ဘၣ်န့ၣ်လီၤ. အဝဲန့ၣ်န့ၣ် ဒီပုၢ်ဝဲၢ်သုကဆိကမိၣ်က့ၤအီၤနီၤ, Putin န့ၣ်မ့ၢ်အအၢထဲလဲၣ် အအၢပှဲၤမျးကယၤန့ၣ် သုဒွးဘၣ်လီၤနီၤ. ဒီးယတဲတဲယဲဒီး ပှၤကဆိကမိၣ်ဒီးလၢယအိၣ်ဃူ Russia န့ၣ်မ့ၢ်ဘၣ်, ဒီပုၢ်ဝဲၢ်မ့ၢ်က့ၤကွၢ်က့ၤလၢ Russia အကီၢ်ဒီး Russia အတၢ်အိၣ်သးတခီပၤန့ၣ် Prigozhin န့ၣ် လၢ Russia အဂီၢ်န့ၣ် အဝဲကဲဝဲဒၣ် hero, ဒီးလၢအဝဲတချုးအသံဒံးဘၣ်န့ၣ် အတၢ်ဖံးတၢ်မၤသ့ၣ်တဖၣ်န့ၣ် မၤတၢ်ကဲဘျုးကဲဖှိၣ်လၢအထံအကီၢ်အဂီၢ် လၢအကစၢ်ထံကီၢ်အဂီၢ်မ့ၢ်နီၤ, ပတတဲလၢအဝဲဒၣ်ဒုၣ်ဒါသ့ၣ်တဖၣ်အဂီၢ်ဘၣ်, မ့ၢ်က့ၤကွၢ်လၢအကစၢ်ကီၢ်ဒၣ်ဝဲ အကစၢ်ကီၢ်ဒၣ်ဝဲန့ၣ် အမၤဝဲဒၣ်အဂ့ၤကတၢၢ် လၢအထံအကီၢ်အဂီၢ်န့ၣ် တၢ်ဘျုးတၢ်ဖှိၣ်ဟဲက့ၤကၠီၤန့ၢ်ဝဲဒၣ် Putin ဒီဒူၣ်နီၤ. အသံဘၣ် Putin မ့ၢ်တလဲၤဘၣ်န့ၣ် အဃိန့ၣ် Putin တဂၤန့ၣ်ဒုး အဝဲန့ၣ်ကနၣ်လီၤမ့ၢ်နီၤ, သုကဆိကမိၣ်က့ၤဒွးဘၣ်လီၤ အဝဲဒၣ်မ့ၢ်အဂ့ၤပှဲၤမျးကယၤ အၢပှဲၤမျးကယၤလဲၣ်န့ၣ် ပဒွးဘၣ်လီၤနီၤ. ဒီးတဲဝဲဒၣ်လၢပှၤတကွဲမုာ်စ့ၢ်ကီးဒီး ဆိကမိၣ်ပှၤကွဲမုာ်ဘျီလဲၣ် နဂီၢ်ပှၤဆိကမိၣ်ကမၣ်ပျးနၤလံဒီးနီၤ, ဒီးတဲဝဲဒၣ် ပှၤကပာ်လီၤအခါဖဲလဲၣ် တသ့ၣ်ညါဝဲစ့ၢ်ကီးဘၣ်, တစ့ဝင်စားဝဲစ့ၢ်ကီးဘၣ်, ဒီး Prigozhin တၢ်သံတဘျီညါန့ၣ် မ့ၢ်ကွၢ်ဒီးတတၢ်လီၤသးနီတစဲးဘၣ်, လၢအထံကီၢ်ဒီးပှၤကလုာ်အဂီၢ်န့ၣ် အဝဲမၤဝဲဒၣ်န့ၣ်မ့ၢ်နီၤ. ဒီးအဝဲ ခီဖျိသးလၢအသံဝံၤလီၢ်ခံန့ၣ် ဒ်သိးပတဲန့ၣ်လီၤ ဒီပုၢ်ဝဲၢ်နီၤ, အဝဲဒၣ် သုး Wagner တၢ်ကရၢကရိန့ၣ်အိၣ်ဒံး, ဘၣ်ဆၣ်သနာ်က့န့ၣ် အဝဲဒၣ်အခိၣ်လၢအထီၣ်သ့ခဲခဲတဂၤန့ၣ် အဝဲဒၣ်ကဘၣ်အိၣ်ဝဲဒၣ်လၢ Putin ပဒိၣ်အတၢ်ပၢဖီလာ် ကဘၣ်ကနၣ်ဝဲဒၣ် ကလုၢ်လဲၤဝဲဒၣ်ဒ်သိးလၢ Prigozhin အစိၤတသ့လၢၤဘၣ်, ဒီးသုးဒိးလဲဖဲလဲၣ်တဖုလဲၣ်န့ၣ် ကဘၣ်အိၣ်ဝဲဒၣ်လၢ Russia ပဒိၣ် အသုးခိၣ်သုးနၢ်လၢအဒိၣ်ထီၣ်သ့ၣ်တဖၣ်န့ၣ် အကလုၢ်ဖီလာ်ခဲလၢာ်လီၤ. ဒီးအဃိန့ၣ် တလီၤပှီၢ်ဒံးဘၣ်, ဒီးဒ်န့ၣ်အသိး လၢအသုးလၢလဲၤအိၣ်ဝဲဒၣ်ဆူ Belarus အကီၢ်တနီၤန့ၣ်နီၤ အိၣ်ညါအကထိမ့ၢ်တကးဘၣ် တၢ်စီၣ်ပာ်ဖျါအိၣ်လၢအကလးညါ, အဃိန့ၣ် အိၣ်ပရံအိၣ်ပြါလၢအိၣ်လၢ Africa တနီၤ အိၣ်တ့ၢ်တနီၤနီၤ ကံၣ်တနီၤ, အဝဲဒၣ်ဟးထီၣ်ဝံၤတနီၤဒီးအိၣ်တီၢ်ဝဲဒၣ်ဆူ အဝဲဒၣ် Belarus တနီၤ ဘၣ်မနုၤဃိလဲၣ် ခဲခဲန့ၣ် အဝဲ ကျဲကမၣ်လၢာ်ကၠီလံ ကျဲကမၣ်လၢာ်ကၠီလံအဃိန့ၣ် မၤတဘၣ်လၢၤဘၣ် ဒီးအခိၣ်တအိၣ်လၢၤဘၣ် အိၣ်ထဲစုဒ့ခီၣ်ဒ့အဃိန့ၣ် ကျဲသ့ၣ်တဖၣ်န့ၣ် အဝဲ ကအိးဟိထီၣ်သးအမျိုးမျိုးလီၤ. အဃိန့ၣ် ပိာ်ထွဲထီၣ်ခံလၢ Poland နီၤ ဒီပုၢ်ဝဲၢ်နီၤ ပိာ်ထွဲထီၣ်ခံလၢ Poland အတၢ်ဘၣ်ယိၣ်သးအုးလၢထံယိၤကီၢ်ဆၢသ့ၣ်တဖၣ်န့ၣ် ခီဖျိသးလၢခဲခဲန့ၣ် Prigozhin န့ၣ်သံလံနီၤ အခိၣ်ဒီးအိၣ်လံ အခိၣ်တၢတဂၤသံခံသၢ စုဆ့ၣ်စုထွဲသံလၢာ်လံ လၢကဘီယူၤတဘ့ၣ်န့ၣ်ပူၤန့ၣ် အဃိန့ၣ်န့ၣ် တၢ်ဘၣ်ယိၣ်လၢအပိာ်ထွဲထီၣ်ခံန့ၣ် လၢ Poland အဂီၢ်န့ၣ် ခဲခဲအံၤနီၤ နၢ်ဟူဒီးဒိးန့ၢ်ဘၣ်ဝဲဒၣ်တၢ်ကစီၣ်လၢ အဝဲဒၣ် Wagner သုးလၢအအိၣ်ဝဲဒၣ်ဆူ Poland ကီၢ် sorry အိၣ်ဝဲဒၣ်ဆူ Belarus အကီၢ်ဒီးကီၢ်ဆၢသ့ၣ်တဖၣ်န့ၣ် အဝဲသ့ၣ်တဖၣ်န့ၣ် ကဘၣ်ဃုကျဲလီၤ မ့ၢ်ဧါ, ယခိၣ်တအိၣ်လၢၤဘၣ် ယနၢ်တအိၣ်လၢၤဘၣ်အဃိန့ၣ် မ့ၢ်ကမၤသးဒ်လဲၣ် ဆူမဲာ်ညါယီၤတံၢ်ယီၤတီၢ်နီၤ ကယိကါယၤအဃိန့ၣ် တနီၤနီၤလၢဃုကျဲဘၣ်န့ၣ်ကဃုလီၤ. အဝဲသ့ၣ်တနီၤနီၤန့ၣ် အဲၣ်ဒိးစံၣ်ထီၣ်ဒီး အဲၣ်ဒိးဟးထီၣ်ဒီးလဲၤစံၣ်ဝဲဒၣ်ဆူကီၢ်ယူရိး အဃိန့ၣ် ကဘၣ်လဲၤပျိးလဲသးကဲလဲၣ်ကဲလဲၣ်န့ၣ် ကဃုကျဲလီၤ. အဃိသတးန့ၣ်နီၤ Poland, Lithuania, Latvia သ့ၣ်တဖၣ်န့ၣ် လၢအအိၣ်ဝဲဒၣ်ဆူ Belarus အကီၢ်ဆၢခီပၤန့ၣ်နီၤ ကီၢ်ဆၢဝၢ်ခီခီပၤ ကဲဘူးလိာ်သးသ့ၣ်တဖၣ်န့ၣ် အဝဲအိၣ်ဖှိၣ်ဒီးတဲသကိးဝဲဒၣ်ဒီး အဝဲသ့ၣ်တဲဝဲဒၣ် Belarus အကီၢ်ခိၣ်န့ၣ် လဲၤမၢအနီၣ်က့ၤက့ၤဝဲဒၣ် Belarus, sorry, Prigozhin အသုး Wagner တဒူၣ်လၢအိၣ်ဝဲဒၣ်ဖဲန့ၣ်ကီၢ်ပူၤန့ၣ် က့ၤက့ၤတဆူ Russia ကီၢ်ခဲလၢာ် ဘၣ်မနုၤအဃိလဲၣ် တၢ်လၢတၢ်ဘၣ်ယိၣ်ပိာ်ထွဲထီၣ်ခံလၢ Poland အဂီၢ်ဒီးကီၢ်ဆၢသ့ၣ်တဖၣ်န့ၣ် အိၣ်ဝဲဒၣ်အါမး ဒီးနၢ်ဟူဝဲဒၣ်လၢ ဒိးန့ၢ်ဘၣ်တၢ်ကစီၣ်လၢ သုးဖဲန့ၣ်တနီၤန့ၣ် ပျိးလဲ ဆီတလဲက့ၤဝဲဒၣ်အမံၤနီၤ ဘၣ်မနုၤအဃိလဲၣ် တၢ်နအိၣ်နမံၤနသၣ်သ့ၣ်အိၣ်ခဲလၢာ်လီၤမ့ၢ်နီၤ နကဲဝဲဒၣ် illegal သုး သုး private သုး ဘၣ်ဆၣ်သနာ်က့ သုးလၢအဝဲဒၣ်ဟးမၤသံမၤဝီဟးဒုးလဲဒၣ် ဒီးနဟီၣ်ခိၣ်တပာ်ပနီၣ်လၢအမ့ၢ်ဝဲဒၣ် legal သုးလၢထံကီၢ်သုးဘၣ်မ့ၢ်နီၤ ဒီးတၢ်ဂ့ၢ်ကဲန့ၣ်အဃိန့ၣ် အဝဲသ့ၣ်တဖၣ်န့ၣ် ဒ်သိးလၢနဟးထီၣ်လၢကီၢ်န့ၣ်အဂီၢ် နမ့ၢ်အဲၣ်ဒိးအိၣ်သုးဘျ့က့ၤန့ၣ် အဝဲသ့ၣ် change က့ၤဝဲဒၣ်အမံၤလၢကၠီ လီၤဆီတလဲက့ၤဝဲဒၣ်အ passport ဒီးဒုးကဲထီၣ်က့ၤအသးလၢ အဝဲဒၣ် Belarus နီၤ ခီမ့ၢ်ကဲထီၣ်က့ၤလၢ Belarus လီၤဆီတလဲအမံၤသ့ၣ်တဖၣ်န့ၣ် ပှၤတသ့ၣ်ညါလၢၤဘၣ်နီၤ ပှၤကညီလၢထိလၢကလးန့ၣ် ပှၤကွၢ်နီၣ်နမဲာ်သၣ်တဘၣ်ခဲလၢာ်ဘၣ် နမံၤဒ်ကအိၣ် ဒီးပှၤမံၤန့ၣ်ဒ်သိးဒီးသးအိၣ်ဒီဒူၣ် အဃိသတးဒီး အဝဲတဲဝဲဒၣ်လၢ မၢဝဲဒၣ် Belarus ကီၢ်ခိၣ်န့ၣ် နီၣ်စံၣ်က့ၤဝဲဒၣ်သုးတရၢန့ၣ် က့ၤဝဲဒၣ်ဆူ Russia န့ၣ်လီၤ နပာ်ဖဲန့ၣ်ယံၤသ့ဘၣ်နီၤ အန့ၣ်န့ၣ်ဒီး အဝဲသ့ၣ်န့ၣ်ကပျိးလဲကဆီတလဲမံၤတဂၤဂၤဒီးအဝဲ နတသ့ၣ်ညါလၢၤဘၣ် နဆိကမိၣ်လၢအကဲဝဲဒၣ်ဝံၣ်ဒီးသုးဘၣ် ခိးဝဲဒၣ်ဆူကီၢ်ယူရိၤ ကီၢ်ပူၤလဲ ကီၢ်တဆီဆီဒီး ကလဲၤမၤဘၣ်ဖုးတၢ်အၢတၢ်သီဒ်သိးပတဲန့ၣ် ပှၤပျံၤအီၤဒိၣ်မး ထဲလၢသုးတဒူၣ်န့ၣ် ဒီးအဃိသတးန့ၣ်ဒီး တဲဝဲဒၣ်ဒ်န့ၣ်မ့ၢ်နီၤ အဃိသတးန့ၣ် တဲဝဲဒၣ် Belarus အကီၢ်ခိၣ်န့ၣ်နီၤ အဝဲဒၣ် နမ့ၢ်တမၤထွဲဝဲဒၣ်ဒ်သိးလၢပမၢနၤဘၣ်မ့ၢ် ခီမ့ၢ်မၢတၢ်ဟီက့ၤက့ၤဝဲဒၣ် Belarus အဝဲဒၣ်သုးတရၢ Prigozhin သုးတရၢန့ၣ်မ့ၢ်နီၤ အဃိန့ၣ် တဲဝဲဒၣ်နမ့ၢ်တမၤထွဲဘၣ်န့ၣ် ပကပံာ်တံၢ်ဝဲဒၣ်ကီၢ်ဆၢခဲလၢာ်ခဲဆ့န့ၣ်လီၤ. အဃိသတးန့ၣ် ဒီပုၢ်ဝဲၢ်နီၤ တၢ်လၢကီၢ်ဆၢန့ၣ် ထံကီၢ်လၢအစ့ဘူးလိာ်သး ကီၢ်ဆၢတဘ့ၣ်တဘ့ၣ်န့ၣ် အဝဲဒၣ် နမၤဆ့န့ၣ်တသ့ဘၣ် ကီဒိၣ်မး အဃိန့ၣ် တၢ်ဖံးသကိးမၤသကိးတၢ်ဖီၣ်လီၤစု အိၣ်လၢကျဲအဘူးဘူးဒံးနီၤ အဃိန့ၣ်န့ၣ် အဝဲ အမ့ၢ်မၤဝဲကဲကဲန့ၣ် ကဘၣ်ဒိစ့ၢ်ကီး Belarus အဃိသတးန့ၣ် Belarus ကဘၣ်ဆိကမိၣ်ဝဲဒၣ်ခိၣ်သၣ်ဂံၢ်ဖးဆါနီၤ. ကက့ၤဆှၢန့ၢ်က့ၤဝဲဒၣ် အဝဲဒၣ် Putin ဒီး Putin တလီၤကီဘၣ်, Putin ဒီးယစ့တအိၣ်လၢယကငါဘၣ်နီၤ, အဝဲဒၣ်ယ budget တအိၣ်လၢယကဟ့ၣ်အီၤဝဲသ့ၣ်လါလဲဘၣ်နီၤ. ခဲကဲတၢ်ဖံးတၢ်မၤသ့ၣ်တဖၣ်န့ၣ် အဝဲတသူအီၤဝဲဒၣ် Wagner သ့ၣ်တဖၣ်ကလဲၤဒုးတၢ်မဲာ်ညါ ကလဲၤဒုးတၢ်လၢ Ukraine ပူၤစ့ၢ်ကီးလၢၤဘၣ်. အဃိသတးန့ၣ်ဒီး Belarus နာ်က့ဒီး အဃိန့ၣ် ခဲကဲ ကမၢဝဲတၢ်သိၣ်လိအပှၤလၢ တၢ်ဒုးလိဘၣ်ဆၣ်သနာ်က့ အဂၤအါတလၢန့ၣ် လုၢ်အီၤဝဲတပှဲၤက့ဘၣ်. အဃိန့ၣ် ကမၤဝဲလဲၣ် ကဆှၢက့ၤဒီး အဝဲဒၣ် Russia တဟံးယ့ဘၣ်နီၤ. အဃိန့ၣ် အဝဲဒၣ်ပာ်အါဖဲဖဲန့ၣ် Poland နာ်က့တဲဝဲ နမ့ၢ်တဆှၢက့ၤဘၣ်န့ၣ် ယကပျံၤဝဲဒၣ်ကီၢ်ဆၢခဲလၢာ်လီၤနီၤ. အဝဲသ့ၣ်တဲသကိးဒၣ် တမ့ၢ်ထဲ Poland ဘၣ် Lithuania, Latvia သ့ၣ်တဖၣ်န့ၣ် လၢကဲဘူးလိာ်သးကီၢ်ဆၢသ့ၣ်တဖၣ်န့ၣ် ကပျံၤတံၢ်ဝဲဒၣ်ကီၢ်ဆၢန့ၣ်လီၤ. နမ့ၢ်တမၤယ့ဘၣ်န့ၣ် တၢ်ဘၣ်ယိၣ်ဒိၣ်မး, ပှၤဆီတလဲပှၤမံၤ ပှၤဆီတလဲ passport ပှၤဝဲနုာ်ဝဲဒၣ်ဆူကီၢ်ဆၢသ့ၣ်တဖၣ်န့ၣ် ညီကါက့ၤန့ၣ်လီၤ. အဝဲန့ၣ် ဖးဃံးညါနီၤ, အဝဲဖးဃံးတခါအဃိန့ၣ် နကဲ Belarus နာ်က့ ကဲကီၢ်ခိၣ်တဂၤန့ၣ် ကဘၣ်ဆိကမိၣ်တၢ်ခိၣ်သၣ်ဃံဆါနီၤ, နကလဲၤဆှၢဝဲဒၣ်ပှၤဒ်လဲၣ်အဃိန့ၣ် ခဲကဲန့ၣ် လီၤဂာ်က့ၤဒ်သိးလၢ ယတဲတဲဝဲဒၣ် Russia Ukraine တၢ်ကစီၣ်တၢ်ပိာ်ထွဲလီၤဂာ်က့ၤလၢယတဲဝဲဒၣ် တၢ်လၢပျၢၤအစဲးအီၤနီၤ, အလဲၤညါတဆီတဆီတဆီဒီးကတၢၢ်ကတၢၢ်တသ့နီၤ, အလီၤဂာ်က့ၤဝဲဒၣ်လၢတၢ်လၢပျၢၤအစဲး, မ့ၢ်သိးပှၤကွၢ်တၢ်ဂီၤမူအစဲးန့ၣ် အဝဲန့ၣ်စွဲယ့နီၤ, အဝဲလဲၤဝဲဟဲဝဲဒၣ်တနံၤတကဒါ တနံၤကဒါဒီးကတၢၢ်အခါဖဲလဲၣ်မးသ့ၣ်ညါဘၣ် အိၣ်ခိးကွၢ်လၢ ပှၤကိးဂၤဒဲးအိၣ်ခိးကွၢ်တၢ်ကတၢၢ်အစၢဃာ်န့ၣ်လီၤနီၤ, မ့ၢ်လူၤစိကနၢၤ အစၤလဲၤကနၢၤ မ့ၢ်စၤလဲၤကသံယၤအပိၢ်စၢ်န့ၣ်မ့ၢ်နီၤ, အဃိန့ၣ်ခဲကဲနာ်က့န့ၣ် Poland န့ၣ်နီၤ ဆီၣ်သနံးဝဲဒၣ် Belarus အကီၢ်ခိၣ်လံ, ဒီး Belarus ကီၢ်ခိၣ်န့ၣ် ကဘၣ်မၤတၢ်ဆၢတဲာ်လီၤတံၢ်လီၤဆဲးန့ၣ် အဝဲဒၣ် option သ့ၣ်တဖၣ်န့ၣ် မ့ၢ်တၢ်လၢကီဒိၣ်မး, ကဆှၢက့ၤဝဲဒၣ် Belarus ကဆှၢက့ၤဝဲဒၣ် အဝဲဒၣ် Prigozhin အသုးဒီး Putin တဟံးစ့ၢ်ကီးဘၣ်နီၤ, ပာ်ဝဲဒၣ်လၢကီၢ်ဒီးတသ့လၢၤစ့ၢ်ကီးဘၣ်အဃိန့ၣ်နီၤ, အဝဲန့ၣ် ပကကွၢ်ဆူမဲာ်ညါတၢ်ကမၤသးဒ်လဲၣ်နီၤ, အဃိန့ၣ် ခဲကဲန့ၣ် ပှၤလၢအကဲဝဲဒၣ် Wagner သုးသ့ၣ်တဖၣ်န့ၣ်ဒီး အဝဲဘၣ်လဲၤကွၢ်ဆၢၣ်မဲာ်ဒၣ်ဒီးကီၢ်ဖျိတၢ်ဖးနးလၢအဝဲသ့ၣ်အဂီၢ်လံနီၤ, ပှၤတလီၢ်ကီနီတဒူၣ်နီတဂၤလၢၤဘၣ်, အဝဲအံၤနီၤ တၢ်မၤအသးန့ၣ်လီၤ. ဘၣ်ဃးဒီးတၢ်ဂ့ၢ်တခါန့ၣ်ဒီး လၢ Prigozhin ဒီးအဝဲဒၣ် Belarus သ့ၣ်တဖၣ်န့ၣ် တၢ်ဟူးတၢ်ဂဲၤလၢ Russia Ukraine တၢ်ကစီၣ်တၢ်ပိာ်ထွဲတဟါညါအံၤန့ၣ်လီၤ. အဃိသတးဒီး ယဆိကမိၣ်သးလၢတဟါညါဒီး တၢ်ကစီၣ်ကအိၣ်ဝဲဒၣ်ပှဲၤပှဲၤန့ၣ်လီၤ, ဘၣ်ဃးဒီးတၢ်ဒုးတၢ်ယၤတခါအံၤအဂ့ၢ်န့ၣ်နီၤ. အဃိန့ၣ် ဒ်သိးယတဲန့ၣ် အလီၤဂာ်ဒ်သိးလၢပကွၢ်ဝဲဒၣ်တၢ်ဂီၤမူအစဲးလီၤ, အကတၢၢ်မၤသးဒ်လဲၣ် ပှၤကိးဂၤဒဲး အိၣ်ခိးကွၢ်ဝဲဒၣ်န့ၣ်လီၤနီၤ. ဘၣ်ဆၣ်သနာ်က့ တမ့ၢ်တၢ်ဂီၤမူအစဲးဒီး တမ့ၢ် drama မးတၢ်တခါအံၤနီၤ, မ့ၢ်တၢ်နီၢ်ကီၢ်ကီၢ်လၢအမၤသးတနံၤဒီးတနံၤ လၢပထံၣ်ဘၣ်လၢအနီၢ်ကီၢ်ကီၢ်ခဲခဲန့ၣ်လီၤ. ကွၢ်ဝဲဒၣ် comment ပူၤ Ukraine nearly end of the war. Good to hear from you again today. Thank you. You're welcome နီၤ. It's happen with reason. They are all fulfilled on the Bible prophecy. They will never end the war. မ့ၢ်အသ့နီၤ အဝဲကလဲၤဝဲဒၣ်ဒ်သိး တနံၤ မုၢ်မဆါတနံၤညါအံၤနီၤ ဒီပုၢ်ဝဲၢ်, အဝဲ ယခွဲးဝဲဒၣ်တၢ်ကစီၣ်ခံဘိ အနီၢ်ကီၢ်န့ၣ် တၢ်ကစီၣ်တခါအံၤန့ၣ် အဝဲပိာ်ထွဲထီၣ်ဝဲဒၣ်လၢတၢ်ဒုးတၢ်ယၤက့ၤ ခဲကဲန့ၣ် ဟီၣ်ခိၣ်ချၢန့ၣ်နီၤ ဒီပုၢ်ဝဲၢ်, ဟီၣ်ခိၣ်ချၢခဲကဲန့ၣ် ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်သၣ်ဝံၤလီၤဒိ ဘူးထီၣ်လံ ဒီပုၢ်ဝဲၢ်နီၤ. နမ့ၢ်က့ၤကွၢ်လၢလံာ်စီဆှံပူၤနာ်က့န့ၣ် အမ့ၢ်မၤ prophecy သ့ၣ်တဖၣ်န့ၣ် ဟဲတုၤဃီၤဝဲဒၣ်ကယီကယီလံ, ဒီးဟဲခီဖျိသးလၢတၢ်ဒုးတၢ်ယၤခဲကဲတခါပၣ်ဃုာ်က့ၤ, နက့ၤကွၢ်က့ၤလၢ weather နီၤ ဟဲက့ၤကွၢ်ဟဲခီဖျိဝဲဒၣ်လၢခဲကဲန့ၣ် ထံကီၢ်တနီၤနီၤလၢ အထုးထီၣ်ဝဲဒၣ်ဘုနီၤ ယကတဲဆိဝဲဒၣ်တထံၣ်လီၤ ဒီပုၢ်ဝဲၢ်, ပှၤလၢအအီၣ်ဝဲဒၣ်ကီၤလၤသူဟုသး ပသ့ၣ်ညါဝဲဒၣ်လၢ ပှၤကိးဝဲဒၣ်မနုၤလဲၣ်, ကီၤလၤသူအကိးဝဲဒ်လဲၣ် ကီၤလၤသူဟုသးန့ၣ် ကိးမ့ၢ်လဲၣ် သးပ့ၤနီၣ်စဲး အဖျၢၣ်ထီထီ ကီၤလၤသူဟုသးန့ၣ် ပှၤတဲပှၤအီၣ်ပှၤတဘီၣ်ဘၣ်မး အဝဲအကၠီတအိၣ်ဘၣ်န့ၣ် ကီၤလၤသူဟုသးတရၢန့ၣ် အဝဲခဲခဲန့ၣ် ခဲခဲန့ၣ် ကီၤလၤသူန့ၣ် ပံာ်ဝဲဒၣ်အကီၢ်န့ၣ် ဘၣ်မနုၤဃိလဲၣ် တၢ်လၢထံကီၢ်လၢအသူၣ်ဒၣ်အမၤတၢ်တခါခါန့ၣ် အဝဲ export မးနီၤ အထုးထီၣ်ဝဲဒၣ်ဒီးဆှၢဝဲဒၣ်လၢကီၢ်ဂၤ ဆှၢဝဲဒၣ်ဆူဟီၣ်ခိၣ်ဒီတဘ့ၣ် ဘ့ၣ်ဒီးပှၤအီၣ်ဟုသးန့ၣ်ဟီၣ်ခိၣ်ဒီတဘ့ၣ်လီၤ. အဃိန့ၣ် ခဲခဲန့ၣ် ကီၤလၤသူန့ၣ် ပံာ်တံၢ်ဝဲဒၣ်အကီၢ်န့ၣ်လၢ ဘၣ်မနုၤဃိလဲၣ် ဟုသးလီၤစှၤ ဘုလီၤစှၤအဃိန့ၣ် ကဘၣ်ပာ်ဝဲဒၣ်လၢအကစၢ်ကီၢ်ဂီၤလီၤ. တဆါဝဲလၢၤဘၣ်. အဃိသတးန့ၣ် မ့ၢ် ဒီပုၢ်ဝဲၢ်ခဲခဲန့ၣ် မုၢ်မဆါတနံၤညါန့ၣ် ပှၤအါဂၤကအုကစွါလၢတၢ်ပှ့ၤထီၣ်လၢတၢ်ကိးမံၤနီၤ တၢ်ပှ့ၤထီၣ်လၢတၢ်ကိးမံၤန့ၣ် ဟဲခီဖျိသးလၢ Ukraine Russia တၢ်ဒုးခဲအံၤ မ့ၢ်က့ၤဒီး plus နီၤ ပိာ်ထွဲထီၣ်ခံစ့ၢ်ကီးဒီးလၢ weather ကီၢ်တနီၤလၢအသူၣ်ဘုန့ၣ် တဒိးန့ၢ်ဘၣ်မူခိၣ်ထံလၢၤဘၣ်နီၤ ကီၢ်တနီၤနီၤလၢအဝဲဒၣ်အသူၣ်ဘုန့ၣ် ထံဒိၣ်ကွၢ်လီၤဝဲဒၣ်ဘုလၢကၠီ အဃိန့ၣ် တမ့ၢ်ဝဲဒၣ်အဝဲဒၣ်တအ့ကၤခံကၤအ့ကၤဘၣ်နီၤ ကီၢ်လၢအဆှၢဒီးဆါဝဲဒၣ်တၢ်လီၢ်ခိၣ်ဒီတဖျၢၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်ခဲခဲန့ၣ် အဝဲတၢ်သၣ်ဝံၤလီၤဒိအစိၤန့ၣ် ဟဲဘူးဃီၤဘူးဃီၤဝဲဒၣ်လံန့ၣ်လီၤ. ဒီပုၢ်ဝဲၢ်နီၤ တဲသ့ၣ်နီၣ်လိာ်သးစဲး အဃိန့ၣ် Bible prophecy န့ၣ်မ့ၢ် ဟဲတုၤဃီၤဝဲဒၣ်ကယီကယီန့ၣ်လီၤ. အဃိန့ၣ် တအိၣ်လၢပစုဘၣ် မၤတၢ်သ့နီတမံၤဘၣ်နီၤ မ့ၢ်သံတသံတကိးဒီဒူၣ်လီၤ မ့ၢ်မူတကိးမူတကိးဒီဒူၣ်လီၤန့ၣ်လီၤနီၤ. น่ารักดี สวัสดีครับ နီၤ thank you ပကထံၣ်လိာ်သးလၢခဲလၢာ်လီၢ်ခံတဘိတၢ်ကစီၣ်ပိာ်ထွဲ